ဂီၤနံၤဟါလၢအဂ့ၤ, ယခိၣ်ယနၢ် သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ပှၤဆူးပှၤဆါလၢဟီၣ်ခိၣ်ဒီဘ့ၣ်, ဆၢဂ့ၤဆၢဝါသု ယွၤဆိၣ်ဂ့ၤသုကိးဂၤဒဲး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် မ့ၢ်တမၤဘၣ်ဆၣ်နာ်က့ အီၣ်ဘၣ်ဒိၣ်ဒိၣ်နီၤ. မုၢ်တဂီၤယအဲၣ်ဒိးတဲတၢ်ဂ့ၢ်ဘၣ်ဃးဝဲဒၣ်လၢ တၢ်ဒုးကဲထီၣ်သၢသီလၢ အဝဲန့ၣ် လွဲၢ်ကီၢ်တၢ်ပၢကယၤပံၤန့ၣ် ဘှဲကီၢ် အလၢ ဖရိၣ်စိၣ်ဒံၣ်မီစိၣ်, တၢ်လၢဖရိၣ်စိၣ်ဒံၣ်မီစိၣ်န့ၣ် ပလဲၤဘၣ် မုာ်ဒိၣ်မး, ဒူဖိသဝီဖိသ့ၣ်တဖၣ်န့ၣ် အကတိၤဘှဲကျိာ် တနီၤကတိၤပဒီကျိာ်, နီၢ်ဒိၣ်တမး အဝဲသ့ၣ်တဲန့ၣ်, တဲဘၣ်လံ လၢညါခီန့ၣ် ဘှဲကျိာ်တဲဘၣ်ကဲမှဲ ပဒီဘၣ်ကဲမှဲ ဘျီသးပနီၣ်လီၤလံ. အဃိန့ၣ် ယအဲၣ်ဒိးတဲဝဲဒၣ် တၢ်ဒုးကဲထီၣ်ဝဲဒၣ် ပပှၤသးစၢ် ဘှဲ ပကတဲလၢဘှဲလီၤ, ပပှၤကလုာ်လီၤ, တဲပှၤကညီကျိာ်ဘၣ်, တဲဘှဲကျိာ်ဘၣ်, တဲပယီၤကျိာ်ဘၣ်, ပှၤသ့ၣ်တဖၣ်ပှၤဖျဲးဒိၣ်မး. ပှၤသးစၢ်သ့ၣ်တဖၣ်န့ၣ် ဖီၣ်ထီၣ်ပဲမုၢ်ပဲပျိ ဖီၣ်ထီၣ်ကျိဖီၣ်ထီၣ်ဝးဒီး ဒုးထီဒါဝဲသုးမီၤစိရိၤလၢဖရိၣ်စိၣ်ဒံၣ်မီစိၣ်နီၤ. တၢ်လၢဖရိၣ်စိၣ်ဒံၣ်မီစိၣ်န့ၣ် နလဲၤထီၣ်ဖရိၣ်စိၣ်ဒံၣ်မီစိၣ် တၢ်လီၢ်လၢနဖးမုာ်ဒိၣ်မး, သ့ၣ်ဒိၣ်ဝးထီဒိၣ်ဝး အိၣ်လီၤသ့ၣ်ဖုၣ်ဖုၣ်ဖိဒီးတၢ်လီၢ်ပျီ နကွၢ်လီၤသးပျီလဲၤပျီထီ နီၤ ထီၣ်လၢတဖီခိၣ်န့ၣ် လွဲၢ်ကီၢ် အဝဲန့ၣ်ပာ်ကါတမံၤတၢ်န့ၣ် အဝဲလၢညါခီန့ၣ် ကလလတၢ်အိၣ်န့ၣ်မ့ၢ်နီၤ, ဆၣ်ဂီၤသ့ၣ်အိၣ်ဖဲပာ်ကါန့ၣ်, ဒီးလွဲၢ်ကီၢ်, လွဲၢ်ကီၢ်န့ၣ်မုာ်ဒိၣ်မး, နလဲၤဟးဂီၤလၢနၤအံၤစ့ၣ်သ့ၣ်မတၤသ့ၣ် နဟးဂီၤလၢတီၢ်ကွဲသ့ၣ် မုာ်တၢ်ကျါန့ၣ် ပလဲၤဟးဘၣ်ဘျဲလံ, မုာ်ဒိၣ်မး ဒီးပှၤကညါဖိသ့ၣ်တဖၣ်သူၣ်ဂ့ၤသးဝါသးပှၤကညါဖိလီၤ, နလဲၤထီၣ်လၢဖးမုၢ်ဖးဘၣ်ခိၣ် အကိးဝဲ ကလီ ကလီဘၣ် ကိးဝဲတခါဒံး အဝဲ တၢ်လီၢ်တကျဲကျါ ယကိးတမံၤဒံးဘၣ်, ပကတဲဆိအကလၢ ဖရိၣ်စိၣ်ဒံၣ်မီစိၣ် တၢ်ဒုးကဲထီၣ်ဝဲသၢသီန့ၣ် ပယီၤသံတစှၤဘၣ်, ဒီးပပှၤသးစၢ်လၢ ထီဒါသုးမီၤစိရိၤစ့ၢ်ကီး ဘၣ်ဒိဘၣ်ထံးသံအိၣ်စ့ၢ်ကီး, အဃိန့ၣ် ခဲအံၤတၢ်ကစီၣ်လၢဘှဲကီၢ်တကပၤ ဒီးတၢ်ကစီၣ်လၢအဝဲန့ၣ်ကီၢ်ပယီၤပူၤတၢ်ကဲထီၣ်သးတကပၤ ပကပာ်ဖျါထီၣ်န့ၢ်သု, ဒီးပပှၤကလုာ်လၢအိၣ်လၢန့ၣ် ပဟ့ၣ်ဝဲတၢ်ကစီၣ်, ဒီးပဒိးန့ၢ်ဘၣ်တၢ်ကစီၣ်ဒီး ပအဲၣ်ဒိးစ့ၢ်ကီး ပပှၤကလုာ်လၢဟီၣ်ခိၣ်ချၢကသ့ၣ်ညါတၢ်ကစီၣ်ဝဲန့ၣ်, ဒီးပကဘၣ်သ့ၣ်ညါဝါဃံသ့ၣ်တဖၣ်အတၢ်ဖံးတၢ်မၤ, ပကဘၣ်သ့ၣ်ညါဝါဃံသ့ၣ်တဖၣ်အတၢ်ကူၣ်ထီၣ်ဖးလီၤ အမၤဒၢးဝဲထဲလဲၣ် လၢညါခီန့ၣ် ပသ့ၣ်ညါလၢအဟဲမၤနၢၤပှၤလၢ ကစီၣ်ခိၣ်ကလိကျါ ဟဲမၤနၢၤပှၤကညီကီၢ်လီၤ. အခဲဘျီ social media အခဲ တၢ်ကစီၣ်အခဲ အဃိန့ၣ် တၢ်ကဲထီၣ်သးလၢဘှဲကီၢ်ပနၢ်ဟူဘၣ်, တၢ်ကဲထီၣ်သးလၢရခၢၣ်ကီၢ်ပနၢ်ဟူဘၣ်, တၢ်ကဲထီၣ်သးလၢဆ့ကီၢ်ပနၢ်ဟူဘၣ်, အဝဲန့ၣ်မ့ၢ်တၢ်တခါလၢထံကီၢ်လဲၤထီၣ်လဲၤထီ, ဒီးမ့ၢ်တၢ်တခါလၢ တၢ်ကစီၣ်လၢပကြၢးနၢ်ဟူဘၣ်အီၤ ချ့ချ့လီၤ. လၢညါခီန့ၣ် ပဘၣ်အဲၣ်ဒိးနၢ်ဟူတၢ်ကစီၣ် ပဘၣ်ဟးကနၣ်လၢ VOA, RFA, BBC အဃိန့ၣ် ခဲအံၤန့ၣ်တလိၣ်လၢၤဘၣ်. န phone နကစၢ်ကနၣ်န့ၣ်လီၤ. ယ phone ယကစၢ်ကနၣ်န့ၣ်လီၤ. နန့ၣ်ပပှၤကလုာ်လၢကစၢၢ်ခိၣ်ကလိကျါကျါဒ်ဒီး ကနၣ်ဝဲတသ့ဂီၢ်ဘၣ်, ဘၣ်ကနၣ်ဝဲကလီကလံၤဒၢလီၤ. တၢ်ခံးအိၣ်ဒံးကန့ၣ်ဒံး လၢပပှၤကလုာ်လၢကစၢၢ်ခိၣ်ကလိကျါသ့ၣ်တဖၣ်န့ၣ်အိၣ်ဒံး, ဒီးပပှၤကလုာ်လၢဘၣ်နးဘၣ်ဖှီၣ်ဘၣ်ဟီၣ်ဘၣ်ယၢၤ ဘၣ်ကိၢ်ဘၣ်ဂီၤဘၣ်ဖံးအီၣ်မၤအီၣ်တနံၤဂီၢ်တသီဂီၢ်ကျါ တမ့ၢ်အပှ့ၤ phone န့ၣ်က့ဘၣ်, တမ့ၢ်အပှ့ၤ internet လဲတန့ၣ်က့ဘၣ်, ဘၣ်ကနၣ်လၢ VOA လၢ radio လီၤ. ဒီးအဝဲန့ၣ်မ့ၢ်တၢ်ကစီၣ်တမံၤဃီလီၤ. ဘၣ်ဆၣ်န့ၣ်ဒီးတၢ်ကစီၣ်လူတၢ်ခံတချုးဘၣ်. မ့မ့ၢ်လၢဆၢကတီၢ်ခဲအံၤန့ၣ် တၢ်ကဲထီၣ်သးတၢန့ၣ် ပဒိးန့ၢ်ဘၣ်သးတၢလီၤ. လၢပတၢ်ဆၢကတီၢ်တအိၣ်လၢပကပၢနုာ်လီၤဒီး ပဘၣ်ဒိမးနးဘၣ်ခါန့ၣ်ဘၣ်ခီ. တၢ်ဆၢကတီၢ်လၢလွဲၢ်ကီၢ်ကဲထီၣ်သးပသ့ၣ်ညါ, လၢမါတလ့ပသ့ၣ်ညါ, လၢနေပြည်တော်ပသ့ၣ်ညါ, လၢမုၢ်ထံလာ်ပသ့ၣ်ညါ, လၢအဝဲကလီပသ့ၣ်ညါ, တၢ်ကဲထီၣ်သးလၢဝ့ၢ်တကူၣ်ပသ့ၣ်ညါ, လၢအ့စ့ၣ်ပသ့ၣ်ညါ, လၢပတချုးတၢ်ဆၢကတီၢ်လၢပကဘၣ်ပာ်လီၤဒီးပကဒိမးနးခါန့ၣ်ဟီ, တဘျီတခီၣ်ပပာ်လီၤစဲၤခံ. အဃိန့ၣ် ဃ့ညါတံၤဖိသကိးဖိ, သုကနၣ်ကွၢ် တၢ်မၤအသးလၢကီၢ်ပူၤတနံၤဘၣ်တနံၤ ဖဲ 27 သီအံၤတနံၤ, ဒီးပပှၤကလုာ်လၢကီၢ်ပူၤဟ့ၣ်ဝဲတၢ်ကစီၣ်သုကနၣ်ဘၣ်တက့ၢ်. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး. တဲန့ၢ်သုတၢ်ကစီၣ်လၢကီၢ်ပယီၤ September လါ 27 သီနီၤ, တၢ်ကဲထီၣ်အသးလၢကယၤကီၢ် ကိးဝဲဒၣ်ဒံၣ်မီဆိမြို့နယ်, ဖဲန့ၣ်န့ၣ် တၢ်ဒုးကဲထီၣ်သၢသီနီၤ, တၢ်ဒုးကဲထီၣ်လၢ September လါ 25 သီဒီးတုၤလၢမဆါအံၤ September လါ 27 သီဟါခီ တၢ်ဆၢကတီၢ်အထံၣ်န့ၣ်န့ၣ် သုးမီၤစိရိၤအပှၤသံအဂၤ 10 ဒီး ကယၤကကွယ်ရေးတပ် တဲဒၣ်လၢ KNDF န့ၣ် အဝဲဖိသၣ်သံခံဂၤနီၤ, မဆါအံၤ ဖိသၣ်လၢ KNDF ဖိသၣ်ခံဂၤန့ၣ်န့ၣ် ပှၤခူၣ်လီၤမုၢ်မုၢ်နီၢ်နီၢ်ဝံၤလံနီၤ. ဖဲသုးမီၤစိရိၤအပှၤန့ၣ် အပှၤအကျါန့ၣ်န့ၣ် အရာရှိနီၤ, တဲဝဲဒၣ်လၢ သဲဖီၣ် သဲဖီဆးသဲဖီအဝဲန့ၣ် ပာ်ထွဲတဂၤနီၤ. September လါ 27 သီဟါခီန့ၣ်န့ၣ် သုးမီၤစိရိၤအပှၤဒဲးန့ၣ်န့ၣ် အဝဲသ့ၣ် အိၣ်ဝဲလၢကိသၣ်အရၤန့ၣ်န့ၣ် က့ၤသူၣ်လီၤအံၤအသးလၢ တၢ်လီၢ်အဂၤနီၤ, က့ၤသူၣ်လီၤတၢ်လီၢ်အဂၤ. ဖဲန့ၣ် အဝဲသ့ၣ်ကဲထီၣ်တၢ်ဒုးဖဲတံာ်တာ်သၢသီန့ၣ်န့ၣ် ဖဲကိသၣ်အသဝီယဲၢ် ပတဲဒၣ် ကၠီစဲးကၣ်အသဝီယဲၢ် သ့စူၣ်လဲအသဝီန့ၣ်န့ၣ် ဒွဲၣ်အူဝဲဟံၣ်အဖျၢၣ် 30 နီၤ, ပနၢ်ဟူတၢ်ကစီၣ်ဒ်န့ၣ်လီၤ. တၢ်ကစီၣ်အလီၢ်ခံတခါ စစ်ကိုင်းတိုင်း ယင်းမာပင်မြို့နယ် နီၤ, ဖဲန့ၣ်ပှၤကိးလၢ ပၣ်ဘှ့ကိသဝီ, ဖဲန့ၣ် September လါ 26 သီ ဂီၤခီ ဂီၤခီဒီး တုၤလၢ September လါ 27 သီ ဂီၤခီ တၢ်ဆၢကတီၢ်အထံးနီၤ, ဖဲန့ၣ်န့ၣ် ဖဲပၣ်ဘှ့ကိအသဝီ ပြည်သူ့ကာကွယ်ရေးတပ်အဖွဲ့ ဒီး သုးမီၤစိရိၤ အဝဲသ့ၣ်ထံၣ်လိာ်အသးဒီး တၢ်ဒုးကဲထီၣ်ဆူၣ်ဆူၣ်ခံဘျီနီၤ, တၢ်ကဒုးကဲထီၣ်ဆူၣ်ဆူၣ်ခံဘျီဒီး PDF ဖိသၣ်သံဃိးဂၤနီၤ, သံဃိးဂၤ, ဒီးလီၢ်ခံတနံၤ ဂီၤခီ 6 နၣ်ရံၣ်, 6 နၣ်ရံၣ် ကကဲထီၣ်လၢကၣ်စူၣ်သဝီ, ကၣ်စူၣ်အမဲာ်ညါဖဲန့ၣ်နီၤ, ကကဲထီၣ်ဖဲန့ၣ်န့ၣ် ပြည်သူ့ကာကွယ်ရေး PDF ဖိသၣ်ထးသံသၢဂၤ, လီၢ်ခံ September လါ 27 သီ ဂီၤခီ, ဂီၤခီန့ၣ်န့ၣ် ကကဲထီၣ်လၢ လ့ပူၣ်တီရၤ ဖဲန့ၣ်န့ၣ် သုးမီၤစိရိၤအပှၤဒီး ပြည်သူ့ကာကွယ်ရေး PDF အပှၤဒီးထံၣ်လိာ်အသးဖဲန့ၣ် တၢ်ဒုးကဲထီၣ်ဒီး PDF ဖိသၣ်သံသၢဂၤနီၤ, သၢဂၤ ဖဲ ဖဲကၠီမီၤသဝီဖဲန့ၣ်န့ၣ်န့ၣ် တၢ်ဒုးကကဲထီၣ်ဖဲန့ၣ်န့ၣ် PDF ဖိသၣ်ထးသံခံဂၤ, တၢ်ဒုးကဲထီၣ်ခဲလၢာ်န့ၣ် သုးမီၤစိရိၤအပှၤသံအဂၤ 30 နီၤ, အပှၤဂၤ 30, သံအဂၤ 30 ပနၢ်ဟူတၢ်ကစီၣ်နီၤ. လီၢ်ခံဖဲ စစ်ကိုင်းတိုင်း လီၤဝဲတဲလၢ ကလေးအဝ့ၢ်, ဖဲကလေးအဝ့ၢ်န့ၣ် သုးမီၤစိရိၤအပှၤခးတၢ်ဒီး ဝဲမၤ CDM ယဲအဝဲဝဲနုာ်မၤ CDM လၢမဲာ်ညါဝဲနုာ်မၤ CDM အမံၤလၢ ကိုဇော်မျိုးထွန်း, ဝဲကိးအဝဲအမံၤအဝဲတမံၤ ဝဲကိးလၢ ဖဲတံအီၤလီၤ. အဝဲတဂၤယဲ ဝံၤဒီး ကိုသိန်းထိုက်အောင် တဂၤ, ဝံၤဒီးလၢရွာန့ၣ်န့ၣ် ဖဲဝ့ၢ် ဖဲကလေးအဝ့ၢ် ကိညါန့ၣ် ကိးလၢ ဦးကျော်ဌေး, အဝဲသၢဂၤန့ၣ်န့ၣ် ဘၣ်တၢ်ခးသံအီၤနီၤ လၢ September လါ 26 သီ တၢ်ဘၣ်ခးသံအီၤဒီး September လါ 27 သီ ဂီၤခီန့ၣ် ပှၤက့ၤထံၣ်အစိာ်နီၤ, ပှၤက့ၤထံၣ်အစိာ် ကိဖဲတံဒီး ကိုဇော်မျိုးထွန်း အမံၤလၢ ကိဖဲတံနီၤ, ဒီး ကိုသိန်းထိုက်အောင် အဝဲခံဂၤန့ၣ်န့ၣ် ပှၤထံၣ်လၢကလေးအဝ့ၢ်, ကလေးအဝ့ၢ် ကွၢ်သၢမံလး ယံၤသၢမံလး လၢပတဲလၢတၢ်စံၣ်တၢ်သးခိၣ်အကပၤန့ၣ် ပှၤက့ၤထံၣ်အဝဲသ့ၣ်ခံဂၤအစိာ်နီၤ. မ့မ့ၢ်လၢန့ၣ် ဝ့ၢ်ကိညါအူ ကိးလၢ မြို့ခံ ကိုကျော်ဌေး စ့ၢ်ဒီး ပှၤက့ၤထံၣ်လၢတၢ်စံၣ်အရွာကပၤနီၤ. ဖဲန့ၣ် ပှၤက့ၤထံၣ်အစိာ်ဖဲန့ၣ်နီၤ ပှၤဒွဲၣ်အူအီၤနီၤ. န့ၣ် September လါ 25 သီ 26 သီ ဖဲတၢ်ဒုးကဲထီၣ်ဖဲ တၢ်စံၣ် ဒီး ချင်းဆိုင် ဒီး လေးအင်းစု အသဝီအကပၤဖဲန့ၣ်န့ၣ် တၢ်ဒုးကဲထီၣ်ဖဲန့ၣ်န့ၣ် သုးမီၤစိရိၤဒီး PDF ဖိသၣ်ဒီးထံၣ်လိာ်အသး တၢ်ဒုးကဲထီၣ်ဖဲန့ၣ်န့ၣ် သုးမီၤစိရိၤအပှၤသံ 11 ဂၤနီၤ PDF ဖိသၣ်ဒီးက့ၤထုးထီၣ်န့ၢ်ဝဲတၢ်ကစီၣ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်တၢ်ဘျုး.